ဟါလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိမိၢ်ပၢ်ဖံဖုခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး အဲၣ်ဒိးဟဲပာ်ဖျါထီၣ်တၢ်ကစီၣ်တခါ ယကတဲမးလၢဒဲကဝီၤတၢ်ကစီၣ်လီၤ. တၢ်ကါဃၢၤတဲတသ့ဒီးနီၤ, ကတဲမးလၢဒဲကဝီၤတၢ်ကစီၣ်လီၤ. တၢ်ကစီၣ်တခါအံၤလၢပာ်ဖျါထီၣ်ဝဲဒၣ် အဝဲ ခိးထံၣ်နၤပှၤ ဘၣ်မတၤဒုလဲၣ်န့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ်တၢ်ကစီၣ်တခါအံၤန့ၣ် ဟးထီၣ်ဝဲဒၣ်ဖးယံာ်ဖးယီၤလံ, အတစ့တလ့နီတဘျီဘၣ်. ဘၣ်ဃးလၢဒီပုၢ်ဝဲၢ်လၢဒဲကဝီၤတၢ်ဂ့ၢ်တၢ်ကျိၤ ပကဲကညီဖိဒ်သိးသိးလီၤ. ပတၢ်ခွဲးတၢ်ယာ်လီၤဆီ, ပအိၣ်လၢယိၤကီၢ်ဒီးတၢ်ခွဲးတၢ်ယာ်ကဂ့ၤကဲး, ပအိၣ်လၢကီၢ်ပယီၤဒီး ပဘၣ်ဃ့ၢ်မုၢ်ဟးဖျိး ပဘၣ်လဲၤအိၣ်လၢဒဲကဝီၤ, ပှၤကိးဝဲဒၣ်လၢ refugee နီၤ, ဒီးယဆံခံဒုဒီး ဆဲးလီၤအဲၣ်သး, ဘၣ်မတၤဒုလဲၣ်, တၢ်လီၤဆီအိၣ်ထီၣ်ဝဲနီၤ, ဘၣ် မ့မ့ၢ်ကညီဖိသ့ၣ်တဖၣ်န့ၣ် မိၢ်ပၢ်ဖံဖု, ဖုထီၣ်မဲပၢ်အဖိလံၤခဲလၢာ်ခဲဆ့လီၤ ဒီပုၢ်ဝဲၢ်သ့ၣ်နီၤ, ဖုထီၣ်မဲပၢ်အဖိလံၤခဲလၢာ်ခဲဆ့, နအိၣ်လၢယိၤကီၢ်ဒီးဖုထီၣ်မဲပၢ်အဖိလံၤ, နအိၣ်လၢကီၢ်လါဒီးဖုထီၣ်မဲပၢ်အဖိလံၤ, နအိၣ်လၢဒဲကဝီၤဒီးဖုထီၣ်မဲပၢ်အဖိလံၤခဲလၢာ်ခဲဆ့လီၤ. တၢ်ကစီၣ်တခါအံၤ ဟးထီၣ်ခံနၣ်ရံၣ်ပူၤကွံာ်လၢ ထံဆၢကီၢ်ဆၢတၢ်ကစီၣ် ပကိးမးလၢ สำนักข่าวชายขอบ ယကနီၣ်စံၣ်ကွံာ်ဆံခံဒုန့ၣ် ယဘီဒံးကးခံဒု, ပှၤ လၢကျါ ခံမံၤ ဟဲထီၣ်နာ်က့ ယလဲၤတပူၤဂ့ၤတပူၤဂ့ၤ ပှၢ်ယခံ, အဝဲဒၣ်တၢ်လၢထွံၣ်န့ၣ် အတီဒီးကစၢ်နၤဧၢ. အဃိန့ၣ် တၢ်ကစီၣ်ခီန့ၣ် ကွဲးဝဲဒၣ်နီၤ อธิบดีกรมจัดหางาน แจงหกขั้นตอนနီၤ รับแรงงานผู้ลี้ภัยจากค่ายไปทำงาน เผยไม่เสียค่าใช้จ่าย ผู้ประสานงาน MWG กังวลไม่พ้นระบบนายหน้า တဲဝဲဒၣ်ယကဖးတုၤန့ၣ်လီၤ. အဃိသတးန့ၣ် တၢ်ကလုၢ်လၢပဒိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤန့ၣ် ဟးထီၣ်လံ တဲဝဲဒၣ်နီၤ. သနာ်က့န့ၣ် ပှၤဘၣ်မူဘၣ်ဒါ အဒိၣ်ကတၢၢ်နီၤ အဒိၣ်ကတၢၢ်လၢဘၣ်ဃးလၢ ပဒိၣ်ဖးဒိၣ်လၢဟးဃုန့ၢ်တၢ်မၤ နကလဲၤမၤတၢ်မၤလၢကီၢ်အမဲရကၤ လၢအီစထြ့လယါ လၢ Canada နကဘၣ်ခီဖျိဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ, နကဘၣ်ခီဖျိဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်လၢကဃုန့ၢ်နတၢ်မၤ အဝဲန့ၣ်အိၣ်ဒီးအလုၢ်အပှ့ၤ, ဘၣ်ဆၣ်တၢ်ဂ့ၢ်တခါတဲဝဲတအိၣ်ဒီးအလုၢ်အပှ့ၤဘၣ်, ကလၢာ်တဂၤန့ၣ်မ့ၢ်တပီၤလီၤ, လၢကဆဲးလီၤမံၤဆဲးလီၤသၣ်, ဘၣ်ဆၣ်သနာ်က့ MWG န့ၣ် အဝဲအိၣ်ဒီးတၢ်ဘၣ်ယိၣ်လၢ ပှၤကဃုအီၣ်ဆၣ် နီၤလၢတၢ်ချၢ, ကလဲၤကဲဝဲဒၣ်ပှဲကၠါ ယကဃုန့ၢ်နတၢ်မၤ နကလဲၤမၤတၢ်လၢဘီကီး နကလဲၤမၤတၢ်လၢက့မဲာ် နကမၤတၢ်ဘၣ်ဃးတၢ်ဂ့ၢ်မတၤဒ်လဲၣ်န့ၣ်, ကလၢာ်ထဲန့ၣ်ထဲန့ၣ် အဝဲန့ၣ်အါထီၣ်ဝဲဒၣ်, အဝဲန့ၣ်တၢ်ဘၣ်ယိၣ်အိၣ်ဝဲဒၣ်ဒီး ဘၣ်တၢ်ပာ်ဖျါထီၣ်လၢတၢ်ကစီၣ်ခဲလၢာ်ခဲဆ့, 22 သီ 9 လါ 2025 พิเชษ ทองพันธ์ အဝဲဒၣ်န့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါ อธิบดี နီၤ, တၢ်လၢ อธิบดี န့ၣ် ပဒိၣ်ဖးဒိၣ်ဘၣ်ဃးလၢ တၢ်ဖံးတၢ်မၤတကပၤ, ဒီးအဝဲဒၣ်ကတိၤစဲလီၤတၢ်လၢတၢ်ကစီၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢ มติ ครม. มติคณะรัฐมนตรี ဘၣ်ဃးလၢ ပဒိၣ်ဖးဒိၣ် အတၢ်စံးကတိၤလီၤဒီး တၢ်ပၢတၢ်ပြးဘၣ်ဃးလၢ government ဘၣ်ဃးဝဲဒၣ်လၢဒဲကဝီၤခွံဖျၢၣ်, ဒီးကီၢ်ရ့ၣ်န့ၣ် လွံၢ်ဘ့ၣ်, တဲဝဲဒၣ် แม่ฮ่องสอน ตาก กาญจนบุรี ราชบุรี ကဲထုးထီၣ်ဝဲ ဟ့ၣ်လဲၤမၤတၢ်လၢတၢ်လီၢ်အယံၤန့ၣ်လီၤ. တမ့ၢ်လၢမၤတၢ်လၢဟီၣ်ကဝီၤ နအဲၣ်ဒိး နတၢ်သ့တၢ်ဘၣ်အိၣ်ဒ်လဲၣ် နအဲၣ်ဒိးမၤဒ်လဲၣ် နလဲၤမၤသ့တကုာ်ဒီဒၣ်လီၤ. ဘၣ်ဃးလၢဆူၣ်ချ့ဝဲၤကျိၤတကပၤန့ၣ် ဘၣ်မနုၤလဲၣ် နမၤတၢ် နမ့ၢ်ဆူးက့ဆါဘီဒီး နကဘၣ်လီၤတၢ်ခိတၢ်သွဲမ့ၢ်ယါ, အဃိသတးန့ၣ် ประกันสุขภาพ လၢဆူၣ်ချ့ဝဲၤကျိၤအတၢ်အမါခါန့ၣ် ပှၤကမၤန့ၢ်နၤခဲလၢာ်ခဲဆ့လီၤ. သနာ်က့န့ၣ် တၢ်ဆၢကတီၢ်န့ၣ် တုၤလၢ 6 လါမးနသူအီၣ်ကသ့ တဲဝဲဒၣ် တၢ်ကစီၣ်ကွဲးဝဲနီၤ တမ့ၢ်ယတဲကြီဘၣ်. သနာ်က့ယတဖးခဲလၢာ်ဘၣ် အထီတလၢ ယကမၤညီဖဲဖုၣ်ဖုၣ်နီၤ လၢ အဃိသတးန့ၣ် တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် မ့ၢ်ဝဲဒၣ်ပှၤကထုးထီၣ်ဝဲ ဒီပုၢ်ဝဲၢ်လၢဒဲကဝီၤသ့ၣ်တဖၣ်လၢအမ့ၢ်ကညီဖိဧါ မတၤဒ်လဲၣ် ကလုာ်မတၤဒ်လဲၣ် ပတသ့ၣ်ညါဘၣ်နီၤ, ကလဲၤမၤဝဲဒၣ်တၢ်လၢခူဒိၣ်ဝ့ၢ်ထီ ဒ်အတၢ်သ့တၢ်ဘၣ်အိၣ်ဝဲအသိး, မ့ၢ်လဲၤတဂၤဒီး ကလဲၤဝဲတဂၤ, မ့ၢ်လဲၤဟံၣ်ဖိဃီဖိမ့ၢ်အိၣ်ခံဂၤဒီး ကလဲၤဘၣ်ဝဲဒၣ်ခံဂၤ. အဝဲဒၣ်အံၤတမ့ၢ်ထဲလၢ အဝဲပတဲမးလၢ တၢ်ကစီၣ် ဖဲဟံၣ်ကီၢ်လ့ၤတမ့ၢ်ဘၣ်, တၢ်ကစီၣ်လၢဟီၣ်ခိၣ်ဒီဘ့ၣ်ညါ ဟီၣ်ခိၣ်ဒီဘ့ၣ် ခိးကွၢ်ဝဲ UN ဒီးခိးကွၢ်ဝဲစ့ၢ်ကီးန့ၣ်လီၤ. ဒီးလၢတၢ်ကစီၣ်ပူၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်စံးဝဲဒၣ်ဒ်အံၤ, နီၢ်ကီၢ်ကၢ်န့ၣ် ပှၤလၢအကဃုအပျဲၢ်န့ၣ် မ်ကဟဲလီၤတၢ်ဝဲလၢဒဲကဝီၤတဖျၢၣ်ဒီးတဖျၢၣ်, ကသမံသမိးဒၣ်ဝဲအပျဲၢ်ဒီးကစူၢ်နီၣ်ကွဲးနီၣ်ဝဲဒၣ်အမံၤ, ကဒိးပာ်ဝဲဒၣ်တၢ်ဂီၤတၢ်ဖီၣ် ကလဲၤမၤတၢ်တယၤလီၤ. တထ့တဂၤဘၣ်ဃးလၢတၢ်ဂ့ၢ်မတၤဒ်လဲၣ်, န့ၣ်တကပၤဘၣ်ဃးလၢတၢ်ဂ့ၢ်မတၤဒ်လဲၣ်. သနာ်က့န့ၣ် တၢ်ဘၣ်ယိၣ်ဝဲတပူၤဘၣ် ဒီပုၢ်ဝဲၢ် ယတၢ်ပဲာ်ထံနီၤဖးတပူၤဘၣ်. နၤနၤ တီၢ်မံၤနၤနၤ ပှဲၤကၠါ ကဘၣ်အိၣ်ဝဲ, ပှၤရဲၣ်ပှၤကျဲၤတၢ်မ့ၢ်တအိၣ် ပှဲၤကၠါမ့ၢ်တအိၣ်ဘၣ် တၢ်မၤကဲထီၣ်တသ့ဘၣ်. နကလဲၤလီၤခဲလၢာ်ခဲဆ့ နမ့ၢ်သ့ၣ်ခိၣ်ဖးဒိၣ်လၢဘီကီးဟဲလီၤန့ၣ် no way ไม่มีทาง. အဃိသတးန့ၣ် ပှၤလၢအကဟုကယာ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်လၢ ပှၤကအီၣ်ဝဲဒၣ်ပှၤမၤတၢ်ဖိအစ့ဖဲတၢ်ဘၢၣ်စၢၤ အတပူၤဘၣ်, တဲလိၤလိၤ အတပူၤဘၣ်, ကဘၣ်ကဲထီၣ်သးဒၣ်တၢ်. သနာ်က့ မ်သုတမ့ၢ်လၢအဒိၣ်အထီတဂ့ၤ, မ်သုတမ့ၢ်လၢအဒိၣ်ထီတဂ့ၤဒီး မ့ၢ်တၢ်လၢပှၤကိးဂၤဒဲးတူၢ်လိာ်ဝဲဒၣ်သ့န့ၣ်လီၤ. အဒိနအိၣ်ဘဲကျိး, နအိၣ်နိၣ်ဖိ, နအိၣ်မဲၢ်ဟီၣ်စီၤဒဲကဝီၤ, မဲၢ်ရမိၢ်ဒဲကဝီၤ, နကလဲၤမၤတၢ်လၢဘီကီး သ့ၣ်ခိၣ် ကဟဲလီၤလၢကစၢ်န့ၣ် အကဲထီၣ်သးတသ့ဘၣ်. ပှၤခၢၣ်စးကဘၣ်အိၣ်, ဒီးပှၤခၢၣ်စးလၢရဲၣ်တၢ်ကျဲၤတၢ်ဒီး ကန့ၢ်ဝဲ coffee ပှ့ၤမတၤဒုပှ့ၤက့သုနီၤ. ဘၣ်ဆၣ်လၢတၢ်ကစီၣ်န့ၣ် တဲဝဲဒၣ်တပျဲဝဲဒၣ်ဒ်န့ၣ်ဘၣ်, အကဲထီၣ်သးတသ့ဘၣ် ကဘၣ်အိၣ်ဒၣ်တၢ်လီၤ. မ့ၢ်တအိၣ်လၢတၢ်နဲၣ်ဖျါဘၣ် တၢ်ခူသူၣ်န့ၣ် ကဘၣ်အိၣ်ဝဲလီၤတံၢ်ကဆီလံ, နဲၣ်နီတကီဖီ အဝဲဒၣ်န့ၣ်တၢ်လၢပသ့ၣ်ညါ, အဃိသတးန့ၣ် ကန့ၢ်ဝဲဒီးတၢ်အုၣ်ကီၤသးလၢတၢ်အိၣ်ဆူၣ်အိၣ်ချ့ ကယါသးလၢတၢ်ဆါဟံၣ်သ့ၣ်တဖၣ်ခဲလၢာ်ခဲဆ့, အဝဲဒၣ်န့ၣ်မ့ၢ်တၢ်ခွဲးတၢ်ယာ်လၢအဂ့ၤတဘိစ့ၢ်ကီး, နမၤတၢ်မ့ၢ်ဂ့ၤ, နမ့ၢ်အိၣ်ဒီးတၢ်သးတီလၢနတၢ်မၤပူၤ နသရၣ်ကအဲၣ်နၤ ကကၠီၣ်ထီထီၣ်န့ၢ်နပတီၢ်တပတီၢ် တပတီၢ်ခါဆူညါ ယဲယလဲၤမၤတၢ်ယသကိးလီၢ်လံၤ အိၣ်ဝဲဒၣ်လၢဝ့ၢ်ဘီကီး လၢ ပတဲယလဲၣ်နီၤ ခါအံၤကဲသ့ၣ်ခိၣ်လံ, အကဲပှၤကီၢ်ပယီၤဖိလီၤ. အသရၣ်အဲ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 ၣ်န့ၣ် အသရၣ်မၢက့ၤအဖီၣ်တၢ်မၤန့ၣ် ခါန့ၣ် ကဲက့ၤသ့ၣ်ခိၣ်ဖးဒိၣ်, ဖဲန့ၣ်ခါန့ၣ် လါလဲခံကသ့ၣ်ဘျဲၣ်တလါန့ၣ် ဝဲဒၣ် တကလးမးတတုၤဒီး တကသ့မး တကလးမးတတုၤဒီး အဝဲဒၣ်ခံကလးဘျဲၣ်, ခါအံၤမၤသးလီၤ. ထီၣ်ဘးလၢ တလါခံကလီၢ်သၢကလီၢ် ငါက့ၤအပျဲၢ် နထံၣ်ဧါန့ၣ် ပှၤလၢအတီဒီးအတၢ်မၤ, ပှၤလၢအအဲၣ်တၢ်လဲၤထီၣ်လဲၤထီသ့ၣ်တဖၣ် အဝဲဒၣ်မၤဝဲဒၣ်သ့န့ၣ်လီၤ. တၢ်နီၢ်ကီၢ်န့ၣ် ကလၢာ်ဝဲ ค่าธรรมเนียม ပှၤဒဲကဝီၤကဟးထီၣ်မၤတၢ်န့ၣ် ကဘၣ်တ့လံတ့လဲကလၢာ်ဝဲတပီၤလီၤ. တဘၣ်ဃးဒီးတၢ်အိၣ်ဆူၣ်အိၣ်ချ့ဘၣ်အီၤ, တၢ်အိၣ်ဆူၣ်အိၣ်ချ့န့ၣ် ကလီၤဆီဝဲမ့ၢ်တနံၣ်ဆံးအါလဲၣ်. မ့မ့ၢ်လၢပအိၣ်လၢကီၢ်ကၠီၣ်တဲၣ် ပကတဲလၢဘးထီ မ့ၢ်နီၤ, 30 ဧါ 50 ဧါ ပလဲၤထီၣ်တၢ်ဆါဟံၣ်ပှၤဟံၣ်ပှၤ, မ့မ့ၢ်လၢမုၢ်ခီၣ်ထံးနံၤဒီးမုၢ်ဃုနံၤန့ၣ် အဝဲဒၣ် ပှၤဒွးပှၤ 50, မ့မ့ၢ်လၢမုၢ်နံၤယိယိဖိန့ၣ် ပှၤဒွးပှၤ 30, သနာ်က့ကသံၣ်ကသီအပတီၢ် ကွၢ်ဖးဒိၣ်ညါဒီပုၢ်ဝဲၢ်သ့ၣ်နီၤ, မ့မ့ၢ်နမၤဝဲဒၣ်န့ၣ် ပှၤကီၢ်ပယီၤ ဝံသးစူၤ ပှၤဒဲကဝီၤဖိလၢကလဲၤထီၣ်မၤတၢ်လၢဝ့ၢ်ဘီကီးသ့ၣ်တဖၣ်န့ၣ် အဝဲကန့ၢ်ဝဲဒၣ်တၢ်ခွဲးတၢ်ယာ်လီၤဆီ ประกันสังคม အဝဲန့ၣ် နစုနၢတူၢ်တဘိန့ၢ်က့ၤ နမံဘၣ် free free ပဟ့ၣ်ကဒါက့ၤဒီး နတၢ်ဘူးတၢ်လဲလၢ နတမၤဘၣ်တၢ်ဘၣ်အဆၢကတီၢ် လၢညါယမၤက့ၤ, တၢ်ယတမၤတၢ်လၢဝ့ၢ်ဘီကီးလၢၤဘၣ်ဘျီဒီး ယတဒိးန့ၢ်တၢ်ခွဲးတၢ်ယာ်လၢၤဘၣ်, ယ ยกเลิก ကၠီၣ်တဲၣ်ကိးဝဲ ပတသၢလၢၤဘၣ်နီၤ, နီၢ်ကီၢ်ပဘၣ်သၢကိးလါဒဲး, တလါသၢပီၢ်, တလါဃုပီၢ်, မ့မ့ၢ်လၢနမၤတၢ်လၢပဒိၣ်ပပှၢ်တၢ်မၤန့ၣ် ပှၤမၤစၢၤနၤတဝၢ်, မ့မ့ၢ်ဃုပီၢ်န့ၣ်ပှၤ နဘၣ်လီၤက့ၤသၢပီၢ်လီၤ, မ့မ့ၢ်ယဲၢ်ပီၢ်နဘၣ်လီၤခံပီၢ် 50 လီၤ. တမ့မ့ၢ်လၢပဒိၣ်ပပှၢ်တၢ်မၤဘၣ်ဒီး company တဖျၢၣ်ဖျၢၣ် သ့ၣ်ခိၣ်တဂၤဂၤ အိၣ်ဒီးအတၢ်တိာ်ကျဲၤလၢ အပှၤမၤတၢ်ဖိအဂီၢ်န့ၣ် အဝဲကလီၤန့ၢ်ဝဲတဝၢ်အိၣ်စ့ၢ်ကီး, နာ်က့ တထံၣ်ဘၣ်ကကြီဘၣ်တၢ်ဂ့ၢ်တခါအံၤ တဲမၤလိၤလိၤနီၤ အါတက့ၢ်လၢပဒိၣ်အပှၢ်, အဃိသတးန့ၣ် တၢ်ခွဲးတၢ်ယာ်ဝဲအံၤန့ၣ် ဂ့ၤဝဲဒၣ်လၢပဒီပုၢ်ဝဲၢ်လၢအအိၣ်လၢဒဲကဝီၤပှၤ လၢအအိၣ်ဒီးဂံၢ်ဒီးဘါသူၣ်ကၢ်သးဘီၣ်သ့ၣ်တဖၣ် မုၣ်မ့ၢ်ဂ့ၤ ခွါမ့ၢ်ဂ့ၤ ကလဲၤမၤဘၣ်တၢ်လၢ company လၢအမံၤဒိၣ် ဝ့ၢ်က့မဲ ဝ့ၢ်ဘီကီး ဘီကီးဒၣ်အါဘီကီးဝဲနီၤ, ပကိးလၢဝ့ၢ်ဘီကီးလီၤ သနာ်က့ တၢ်လီၢ်တၢ်ကျဲလၢ ပကတဲမးလၢမုၢ်ကျိၤဝဲၤကွာ်အလီၢ်န့ၣ် တမ့ၢ်ဝ့ၢ်ပူၤဘၣ်, အိၣ်နီၢ်ဆါလၢတၢ်ချၢနီၢ်ဆိ, ဒီးအိၣ်နီၢ်ဆါလၢပီၣ်လဲၣ်နံၤဒီးအိၣ်စ့ၢ်ကီး အဝဲန့ၣ်တုၤလၢပှၤဆူးနီၣ်ကွဲးနီၣ် ပှၤကဘၣ်ဆူးနီၣ်ကွဲးနီၣ် ကဘၣ်မၤဝဲဒၣ်စုမုၢ်ကျၢၢ်နၤဘိတဆံ, အမံၤအသၣ်ကအံၤ အအိၣ်တၢ်လီၢ်ဖဲအံၤ ပဟ့ၣ်တၢ်ဒိအိၣ်ဘဲကျိး, ကလဲၤထီၣ်မၤတၢ်လၢဝ့ၢ်ဘီကီး, စီၤဝါတဂၤအံၤ ကလဲၤမၤတၢ်လၢဝ့ၢ်ဘီကီးလီၤ. အစုမုၢ်ကျၢၢ်ဒီးကဘၣ်အိၣ်ဝဲအဘိတဆံ, လီၤမၢ်တန့ၢ်ဘၣ်. အဘူးအတံၢ်အသုးအညိစဲးကျိးန့ၢ်ထီဘိတဘိယူၢ်ဃီ မၤတၢ်မ့ၢ်တမုာ်လၢၤဘၣ် မ့ၢ်အဲၣ်ဒိးဟးက့ၤအိၣ်က့ၤလၢဒဲကဝီၤဒီး ဟးက့ၤသ့. အဝဲန့ၣ်ပဒိၣ်ကီၢ်ကၠီၣ်တဲၣ် ဟ့ၣ်လီၤဝဲတၢ်ခွဲးတၢ်ယာ် ပကိးမးလၢ မတံၤ ครม. မတံၤ คณะรัฐมนตรี ပဒိၣ်ဖးဒိၣ်အတၢ်ဆၢတဲာ်န့ၣ်လီၤ. အဃိသတးန့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လၢပှၤလၢအဲၣ်ဒိးလဲၤထီၣ်လဲၤထီ ပှၤလၢအဲၣ်ဒိးဖံးတၢ်မၤတၢ် မ့ၢ်လၢပတဲဆူးတဲဆါ ပှၤတနီၤနီၤမၤတၢ်တမုာ်ဘၣ် အဲၣ်ဒိး တနီၤနီၤဟးအီသံး ဟးကဲနၢ်ကလ့ထိ တဲာ်လိာ်သးဒီးအိၣ်တနီၤက့ ဘၣ်ဆၣ် တၢ်ခွဲးတၢ်ယာ်အိးထီၣ်လၢနကီၢ်လံ ဒီပုၢ်ဝဲၢ်နီၤ, နမ့ၢ်လဲၤမၤတၢ် နန့ၢ်သ့ၣ်ခိၣ်လၢအဂ့ၤ နသ့ၣ်ခိၣ်ကအဲၣ်နၤ နမ့ၢ်တီဒီးနတၢ်မၤ နမ့ၢ်ကျဲးစၢးမၤတၢ်လီၤတံၢ်လီၤဆဲးန့ၣ် အဝဲဒၣ်န့ၣ် ပတဲနၤ ကီၢ်ကၠီၣ်တဲၣ် ယလဲၤမၤဘၣ်တၢ်ဒီးယိၤဒီဒူၣ်ဒီသၢ ကၢၣ်သံဃီၤလီၤ ဒီပုၢ်ဝဲၢ်သ့ၣ် လဲၤမံလၢတၢ်ဟးလီၢ်ပူၤ တဖံးတၢ်တမၤတၢ်ဘၣ်, မံအိၣ်ဘှံးအီမီၢ်ထူလၢတၢ်ဟးလီၢ်ပူၤ မံပှၤမၤတၢ်ဝဲတမၤဘၣ် လီၤဆီဒၣ်တၢ်ဒီပုၢ်ဝဲၢ်ပှၤကညီဖိလၢကစၢၢ်ခိၣ်မ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ လၢအလဲၤမၤတၢ်ဒီးသ့ၣ်ခိၣ်လၢဘီကီးန့ၣ် သ့ၣ်ခိၣ်အဲၣ်အီၤနၤဧၢ. ဘၣ်မတၤဒ်လဲၣ် အဝဲသ့ၣ် ပှၤဆးလီၤတၢဒီးမၤဝဲတၢ်, ဆးလီၤခံဒီးမၤဝဲခံ, အတၢ်အိၣ်မူန့ၣ် လဲၤထီၣ်လဲၤထီဝဲဒၣ်, ဆှၢန့ၢ်က့ၤအဖိအလံၤအစ့, ဆှၢန့ၢ်က့ၤအမိၢ်အပၢ်စ့န့ၢ်ဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ် ဘၣ်ဃးဒဲကဝီၤတၢ်ကစီၣ် ဒီးတၢ်ပဲာ်ထံနီၤဖးန့ၣ် ကတဲမးဝဲန့ၣ်လီၤ. ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.